ဒီပုၢ်ဒီဝဲၢ်နီၤ, အဝဲတဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတဟါညါအံၤတၢ်ဂ့ၢ်တၢ်ကျိၤအီၤဒုးန့ၣ်နီၤ တမ့ၢ်ဝဲလၢတၢ်ဒုးတၢ်ယၤကစီၣ်ဒုးတမ့ၢ်ဘၣ်နီၤ, ဘၣ်ထွဲဘၣ်ဃးဝဲလၢပှၤတဝၢတၢ်ဂ့ၢ်တၢ်ကျိၤတခါလၢကဲထီၣ်သးမ့ၢ်နီၤ. တၢ်ဂ့ၢ်အီၤဒုးန့ၣ်လၢကီၢ်ပူၤတၢ်ဂ့ၢ်တၢ်ကျိၤလီၤ. ဒီးခဲအံၤစ့ၢ်ကီးဒ်ပတဲတ့ၢ်အသိးမ့ၢ်နီၤ, ဒီပုၢ်ဒီဝဲၢ်တနီၤနီၤဟဲသံကွၢ်ယၤအိၣ်တၢ်ဂ့ၢ်တခါမ့ၢ်နီၤ, ဘၣ်ဃးလၢ Nebraska ကညီတဝၢတၢ်ဂ့ၢ်တခါန့ၣ်မ့ၢ်နီၤ. တၢ်တခါန့ၣ် ဒီပုၢ်ဒီဝဲၢ် နဟဲသံကွၢ်ယၤဒုးတဘၣ်ဃးဒီးယၤဘၣ်. ဘၣ်မနုၤအဃိယတဲလၢတဘၣ်ဃးဒီးယၤဘၣ်န့ၣ် ယတပာ်ဃုာ်ပာ်ဂီၢ်လၢတၢ်ကရၢကရိဝဲန့ၣ် အကျါစ့ၢ်ကီးဘၣ်မ့ၢ်နီၤ. သနာ်က့ပထံၣ်လီၤမ့ၢ်နီၤလၢ social media မ့ၢ်ဂ့ၤ တၢ်ကစီၣ်လၢအဒိၣ်တဖၣ်ရၤလီၤသးမ့ၢ်နီၤ, အဝဲန့ၣ်ဘၣ်ထွဲဘၣ်ဃးဝဲလၢပှၤလၢ တီခိၣ်ရိၣ်မဲဝဲတၢ်ကရၢကရိဝဲန့ၣ်မ့ၢ်နီၤ, လၢ KSNA တၢ်ဂ့ၢ်တၢ်ကျိၤခါန့ၣ်လီၤ. အဝဲန့ၣ်သုဘၣ်သံကွၢ်လၢအဝဲသ့ၣ်, ယဲန့ၣ် ယအိၣ်ဒၣ်လၢယ personal ယကစၢ် channel ဒီးယကစၢ်တၢ်မၤလီၤမ့ၢ်နီၤ. အဃိတၢ်န့ၣ် တၢ်ကရၢကရိသ့ၣ်တဖၣ်န့ၣ်လၢအပူၤကွံာ်န့ၣ် အိၣ်လီၤမ့ၢ်နီၤ, လၢကနုာ်လီၤမၤသကိးတၢ်ဒ်န့ၣ်ဒ်နုၤ, ဘၣ်ဆၣ်သနာ်က့တၢ်အိၣ်သးအဖီခိၣ်န့ၣ် အဝဲ ယဆၢတဲာ်ကြီယသးညီညီလၢဟနုာ်လီၤပာ်ဂီၢ်ပာ်ကြီသးဘၣ်မ့ၢ်နီၤ, လၢတၢ်ကရၢကရိတဖုတဖုအံၤန့ၣ်. သနာ်က့ဒီးလၢတၢ်အိၣ်သးအဝဲန့ၣ်ဖီခိၣ်အီၤဒီး သုမ့ၢ်ဘၣ်သးသ့ၣ်ညါန့ၣ် သုကိးသံကွၢ်လၢပှၤလၢမၤတၢ်လၢတၢ်ကရၢကရိဝဲန့ၣ် အတၢ်ဂ့ၢ်သ့ၣ်တဖၣ်လဲၤသးဒ်လဲၣ်မၤဝဲဒ်လဲၣ်မ့ၢ်နီၤ. ဒီးအဝဲ မ့မ့ၢ်လၢယကစၢ် ယဲယအိၣ်ဒီးယအိၣ်လၢ Nebraska လီၤမ့ၢ်နီၤ, ယအိၣ် Nebraska မဟါ, ဘၣ်ဆၣ်သနာ်က့ အိၣ်ဒၣ်လၢယကစၢ်တၢ်ဖံးတၢ်မၤ ယကစၢ်ကျိၤကျါဒၣ်ယဝဲလီၤ ဒီပုၢ်ဒီဝဲၢ်မ့ၢ်နီၤ. အိၣ်ဒၣ်ယသမုၣ်သကိးလၢပဖှဲးမိၤစိပျုၢ်ဘၣ်န့ၣ်လီၤ, အိၣ်ဘၣ်ခးလဲၤခးအီၣ်တၢ် မံၤထီၣ်သၣ်ထီၣ်ဒုးအိၣ်တနီၤ, သနာ်က့ အဝဲလၢအကျိၤအကျဲလဲၤလဲၤဝဲလီၤ. ဘၣ်ဆၣ်သနာ်က့လၢတၢ်ဂ့ၢ်တၢ်ကျိၤ လၢတၢ်ကရၢကရိလၢအဒိၣ်အထီ လၢတၢ်ဘျးစဲလၢတၢ်ကရၢကရိဒ်န့ၣ်ဒုး အဝဲဒၣ်ပနုာ်လီၤပာ်ဃုာ်ပာ်ဂီၢ်ဘၣ်နီၤ, ပဝဲပပတီၢ်စ့ၢ်ကီးတတုၤထီၣ်ဘၣ်စ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ်ဒီးတဲဒ်န့ၣ် ဒီးပကလဲၤက့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပဃုသ့ၣ်ညါဒီးလၢတၢ်အိၣ်သးလၢကညီတဝၢလၢအဝဲကီၢ်ပူၤတပၤ တၢ်ဂ့ၢ်တခါမ့ၢ်နီၤ. တၢ်ဂ့ၢ်တခါအံၤန့ၣ် ဒီပုၢ်ဒီဝဲၢ်နီၤ အဝဲဘၣ်ဃးဒီးတၢ်ဂ့ၢ်တခါအံၤန့ၣ် လၢအပူၤကွံာ် လၢယသူဝဲယ Facebook လၢအလီၢ်လံၤလၢညါအစိၤအခါမ့ၢ်နီၤ, လၢကိးလီၤဝဲလၢအမံၤလၢ ဘွဲဘျိ ဖဲန့ၣ်ခါန့ၣ် Facebook တဖျၢၣ်န့ၣ် ဖဲ 2016 ခါန့ၣ် အဝဲတၢ်ဂ့ၢ်တခါအံၤန့ၣ် အဝဲဒၣ်ယသကိးလၢကဲ Facebook ဒီးယၤလၢညါတဖၣ်န့ၣ်မ့ၢ်နီၤ, ဖဲလၢမၠၣ်ဝတံၤန့ၣ် အတဲပၠးတၢ်ဂ့ၢ်တခါအံၤတဘျီမ့ၢ်နီၤ, ဘၣ်ဃးလၢပှၤတဂၤအံၤအဂ့ၢ်မ့ၢ်နီၤ, လၢအမၤပိာ်မုၣ်ကၢ်အံၤကၢ်ဘၣ်ဒီးပိာ်မုၣ်ဖိလၢအတူၢ်ဘၣ်တၢ်သ့ၣ်တဖၣ်န့ၣ် ဘၣ်ယၤ ကဲထီၣ်က့ၤလၢသးတၢ်ဆါယဲန့ၣ်အိၣ်, ဘၣ်ဆၣ်န့ၣ် ဖဲန့ၣ်ကၠိဆၢကတီၢ်ခါန့ၣ် ပတသ့ၣ်ညါတၢ်ဂ့ၢ်လၢအလီၤတံၢ်ဘၣ်, ဒီးပတနၢ်ဟူတၢ်ဂ့ၢ်လၢအကဲသးခီၣ်ထံးခီၣ်ဘိဘၣ်အဃိဒီး ဖဲန့ၣ်ကၠိဆၢကတီၢ်ခါန့ၣ် တမ့ၢ်လၢယမၤဒံး channel ဒံးဘၣ်, ယမၤတၢ်ကစီၣ်ဒံးစ့ၢ်ကီးဘၣ်အဃိဒီး အိၣ်ဒၣ်လၢယဟးဃုခးတၢ်လၢပှၢ်ပူၤကၠိလီၤအဃိန့ၣ် ယတပာ်သူၣ်ပာ်သးအံၤဘၣ်. ဒီးတနံၤညါအံၤ ယဖးဝဲဒၣ်တၢ်ကစီၣ်တခါဒီး ဟဲလီၤကဒါက့ၤဝဲဒၣ်မ့ၢ်နီၤ, တၢ်ဂ့ၢ်တၢ်ကျိၤကဖျါထီၣ်မ့ၢ်နီၤ, ဖျါထီၣ်ဝဲအဃိသတးဒီး အဲၣ်ဒိးတဲပၠးက့ၤဒီပုၢ်ဒီဝဲၢ်မ့ၢ် တၢ်ဂ့ၢ်ကဲထီၣ်သးဒ်လဲၣ်န့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်ခိၣ်တီန့ၣ် တဲဝဲဒၣ်မ့ၢ်နီၤ, လၢပသ့ၣ်ညါဝဲဒၣ်ရၤမတံအဝ့ၢ်ပူၤ မၠၣ်ဝတံၤမ့ၢ် ကဝီၤဒ့ယဲၢ်န့ၣ် ကဝီၤဒ့ယဲၢ်န့ၣ် ပသ့ၣ်ညါလၢပှၤလၢအကဲဝဲဒၣ်ကဝီၤဒ့ခိၣ်အမံၤလၢ စဲမျိုးညိုဦး နီၢ်နီၢ်မံၤပှဲၤပှဲၤန့ၣ်မ့ၢ်နီၤ, ဒီးအဝဲန့ၣ် မၤတရီတပါဝဲဒၣ်ပိာ်မုၣ်ဖိလၢအသးနံၣ်တပှဲၤဝဲဒၣ်လၢ 18 နံၣ်ဘၣ်, ခီပညီ 18 နံၣ်ဆူဖီလာ်န့ၣ် ထီၣ်ဘးဝဲဒၣ်အဂၤလၢအဆံ မၤတရီတပါဝဲဒ်အံၤအဖီခိၣ်ဒီး တၢ်ဂ့ၢ်ဝဲအံၤ တုၤလၢခဲအံၤ တၢ်လူၤကီၢ်လူၤဘၢအီၤတန့ၢ်ဒံးဘၣ်, တၢ်ဖီၣ်တချုးဘၣ် ခီဖျိလၢ အဟံးဝဲခီၣ်တဃာ်လၢ DKBA အကျိုးပြု ဒီး BGF ဒီး PC ဒီး မၤတၢ်လၢသုးမီၤစိရိၤတၢ်ဖံးတၢ်မၤအဃိန့ၣ် တၢ်ဂ့ၢ်ကီဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲဖျါထီၣ်သးဒ်န့ၣ် ဒီးတၢ်ဂ့ၢ်ဝဲအံၤန့ၣ် ကဲထီၣ်သးလၢပှၤပိာ်မုၣ်ဖိလၢအတူၢ်ဘၣ်တၢ်တဂၤဖဲလၢ အသးနံၣ်အိၣ် 14, 13 နံၣ် ဘၣ်တၢ်မၤတရီတပါအခါ ခဲအံၤန့ၣ် အသးနံၣ်အိၣ် 21 နံၣ်ဒီး ပတံထီၣ်ဝဲတၢ်ဂ့ၢ်ဝဲအံၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤစ့ၢ်ကီးန့ၣ် ပသ့ၣ်ညါလၢအဝဲဒၣ်လၢ KNU အပီၢ်ရီဝဲၤဒၢး တၢ်မၤနီၣ်ပူၤန့ၣ်အိၣ်လံစ့ၢ်ကီးနီၤ တၢ်လူၤကီၢ်လံ. ဒီးခံမံၤတမံၤအီၤဒ်န့ၣ် အဝဲဒၣ်လၢတၢ်ကစီၣ်ဝဲၤကျိၤဝဲၤဒ့စ့ၢ်ကီးဒီးရၤလီၤအသးခဲဒီဒူၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကဲသးဒ်အံၤ, တၢ်ဂ့ၢ်အံၤ ဘၣ်တၢ်သ့ၣ်ညါဒီး post လီၤကွဲးဖျါထီၣ်ဝဲတၢ်ဂ့ၢ်ဖဲလါအီးကထိဘၢၣ် 18 သီ 2025 အနံၤန့ၣ်လီၤ. ကညီကီၢ်ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ လၢအမ့ၢ်ဝဲဒၣ်ကီၢ်ဆၢအဝ့ၢ် ရၤမတံ တၢ်ကိးစ့ၢ်ကီးလၢ မၠၣ်ဝတံၤ ပယီၤကိးဝဲမ့ၢ်နီၤ, ရၤမတံန့ၣ် ဝ့ၢ်အံၤန့ၣ် ကဝီၤဒ့ယဲၢ်အပူၤ ကဝီၤဒ့ယဲၢ်အပူၤ လၢအမ့ၢ်ဝဲ ပှၤလၢအကဲဝဲဒၣ်ကဝီၤဒ့ခိၣ် ကဲထီၣ်ဝဲကဝီၤဒ့ခိၣ် ဒီးမ့ၢ်စ့ၢ်ကီးဝဲဒၣ်မဘသကရၢ, ခီပညီတၢ်ကရၢကရိတဖုအံၤ ကဲဝဲဒၣ်တၢ်ကရၢကရိလၢအဆီၣ်ထွဲမၤစၢၤသုးမီၤစိရိၤ မဘသကရၢ party ဒ်န့ၣ်မ့ၢ်နီၤ တဖုအံၤ စ့ၢ်ကီးအပှၤမၤသကိးတၢ်အခိၣ်တဂၤ, ဒီးအမံၤမ့ၢ်ဝဲဒၣ်လၢ စဲမျိုးညိုဦး အမံၤနီၢ်နီၢ်မ့ၢ်နီၤ, စဲမျိုးညိုဦးတဂၤအံၤန့ၣ် စဲမျိုးညိုဦးမ့ၢ်နီၤ မံၤဒ်န့ၣ်မ့ၢ်နီၤ, ဒီးအဝဲအိးထီၣ်ဝဲဒၣ် အဝဲဒၣ်ကၠိတဖျၢၣ်မ့ၢ်နီၤ, ခီပညီကၠိတဖျၢၣ်လၢကိးဒၣ်လၢ ဓမ္မစက္ကူအခမဲ့ စာသင်ကျောင်း မ့ၢ်နီၤ, ခီပညီဒ်သိးလၢကၠိလၢ ပှၤဟဲမၤလိတၢ်မ့ၢ်ဂ့ၤ သဘျ့လီၤဒ်န့ၣ်, ခီပညီဒ်သိးလၢပှၤလၢတလၢတပှဲၤဘၣ်ဂီၢ်ယၤဒီးဒ်န့ၣ်မ့ၢ်နီၤ, တဲလၢအဖုၣ်န့ၣ် အဝဲဟဲမၤလိတၢ်ကၠိ, ကၠိလၢဟဲမၤလိမၤဒိးသဘျ့တၢ်တဖျၢၣ်မ့ၢ်နီၤ, အံၤ ပှၤကၠိဖိပိာ်မုၣ်လၢအသးနံၣ်တပှဲၤဝဲဒၣ် 18 နံၣ်ဘၣ်ဆူဖီလာ်သ့ၣ်တဖၣ် ခီပညီန့ၣ် အဂၤ 10 ဘျဲၣ်ဃၣ်ဃၣ်န့ၣ် မၤတရီတပါဝဲဒီး တၢ်ဂ့ၢ်အံၤ ပိာ်မုၣ်လၢအတူၢ်ဘၣ်တၢ်မၤတရီတပါတဖၣ် တဲဖျါထီၣ်ပာ်ဖျါထီၣ်က့ၤဝဲတၢ်ဂ့ၢ်လၢ တၢ်ကစီၣ်သန့သ့ၣ်တဖၣ်အအိၣ်လံန့ၣ်လီၤ. တၢ်ဂ့ၢ်ဒ် ပှၤတဂၤအံၤ အမံၤမ့ၢ်ဝဲဒၣ် စိုင်းမျိုးညို စိုင်းမျိုးညို တၢ်ကိးန့ၢ်ဝဲမံၤအီၤဒီး ဘၣ်တၢ်ကွဲးအီၤလၢ စိုင်းမျိုးညို ဒီးဘၣ်တၢ်ကိးစ့ၢ်ကီးအမံၤလၢ ငစိုင်း အမံၤလၢကွဲးန့ၣ်လၢ ငစိုင်း အဝဲမ့ၢ်ဝဲဒၣ် ရၤမတံဝ့ၢ် ကဝီၤဒ့ယဲၢ်ကဝီၤဒ့ခိၣ်ဒီး အဝဲမ့ၢ်စ့ၢ်ကီးဝဲဒၣ် အဝဲတၢ်ကရၢကရိဖါတံၢ်တဖုလၢအမၤတၢ်သကိးတၢ်ဒီးသုးမီၤစိရိၤ ဆီၣ်ထွဲဝဲသုးမီၤစိရိၤ တၢ်တိစၢၤမၤစၢၤ ခီပညီန့ၣ် အမျိုးသားပါတီရေးမ့ၢ်နီၤ ဒီကလုာ်အတၢ်မၤနီၤ မၤဘၣ်သးအပှၤ ဘၣ်မူဘၣ်ဒါတဂၤစ့ၢ်ကီးအဃိ အဝဲမၤတၢ်နီၤ အဝဲမၤတၢ်စ့ၢ်ကီးလၢ ကလုာ်တၢ်ဘၣ်ထွဲတကပၤဒီး ဆၢကတီၢ်ဖဲ 2012 အခါန့ၣ် အဝဲနုာ်လီၤပာ်ဖှိၣ်မၤသကိးတၢ်ဒီးတၢ်ကရၢကရိဖါတံၢ်ကရူၢ်လၢအဆီၣ်ထွဲသုးမီၤစိရိၤတဖၣ်န့ၣ်လီၤ. ဒီးဆၢကတီၢ်ဖဲ ဆၢကတီၢ် တၢ်လဲၤထီၣ်လဲၤထီဖဲန့ၣ်အခါန့ၣ် ခေတ်တိုးတက် အဝဲဖဲန့ၣ်အခါန့ၣ် အဝဲဒုးအိၣ်ထီၣ်ဝဲဒၣ်အကၠိတဖျၢၣ်မ့ၢ်နီၤ လၢအမ့ၢ်ဝဲဒၣ် အဝဲပသ့ၣ်ညါဝဲဒၣ်ဖဲရၤမတံဝ့ၢ်ပူၤန့ၣ် ဒုးအိၣ်ထီၣ်ဝဲဒၣ်အကၠိအံၤ ဒုးအိၣ်ထီၣ်ဝဲဒၣ်ဝံၤအကၠိတဖျၢၣ်ဒီး ကိးန့ၢ်ဝဲအမံၤလၢ စမတ်စံကူ အခမဲ့စံသီကျောင်း အံၤမ့ၢ်နီၤ ခီပညီန့ၣ် ကၠိတဖျၢၣ်အံၤလၢပှၤလၢဟဲမၤလိတၢ်သဘျ့ ဒီးပှၤလၢတလၢတပှဲၤဘၣ်ဒ်သိးတၢ် ခီပညီထီၣ်ကၠိလၢအဂၤသ့ၣ် ကျိၣ်စ့တလၢတပှဲၤဘၣ်ဒ်န့ၣ်ဒ်န့ၣ်မ့ၢ်နီၤ ဟဲမၤလိတၢ်ဖဲန့ၣ် ကၠိတဖျၢၣ်အံၤန့ၣ်လီၤ တဲဝဲဒၣ်အဂီၢ်န့ၣ်လီၤ. ဒီးအါတက့ၢ်န့ၣ် တူၢ်လိာ်ဝဲဒၣ်ပှၤကၠိဖိသ့ၣ်တဖၣ်ဒီဒူၣ်လီၤ. ပကၠိဖိတနီၤဒ်န့ၣ် အိၣ်လၢတၢ်လီၢ်အယံၤတနီၤဒီးမိၢ်ပၢ်တလၢတပှဲၤဘၣ်ဒီး ဟဲအိၣ်ဝဲလၢအ border အ border ဒီးအဟံၣ်န့ၣ် အဝဲန့ၣ် ကိးဒၣ်လၢ စိုင်းမျိုးညိုတဂၤအံၤ အဟံၣ်ဒီး border န့ၣ်တဖျၢၣ်ဃီဒ်န့ၣ် ဒီးအဝဲတ့ဝဲဒၣ်ဒ်န့ၣ် လီၤဒ်န့ၣ် အဝဲတူၢ်လိာ်ဝဲပိာ်မုၣ်ဖိသ့ၣ်တဖၣ်ဒီဒူၣ်လီၤနီၤ ဟဲမၤလိတၢ် ဒီးပိာ်ခွါဖိသ့ၣ် ပှၤထီၣ်ကၠိအိၣ်လီၤမ့ၢ်နီၤ တနီၤနီၤဒီးအိၣ်လၢတၢ်ချၢဒီး ဟဲထီၣ်ကၠိတနံၤဝဲနံၤဝဲ အိၣ်တနီၤအိၣ်ဒီး border ဒ်န့ၣ် အိၣ်ဝဲဒၣ်လီၤ. ဒီးဆၢကတီၢ်တုၤဖဲ 2017 ဒီး 2018 န့ၣ် ပှၤကၠိဖိမုၣ်လၢအဟဲမၤလိတၢ်တဖၣ် ဆၢကတီၢ်ဖဲမၤလိတၢ်လၢကၠိဒီးဟဲအိၣ်ဝဲ border အါဂၤအကျါနီၤ ကၠိဖိမုၣ်လၢအသးနံၣ်အိၣ် 13 နံၣ် တၢ်ဘၣ်မုာ်ဝဲအံၤန့ၣ် ဟဲနုာ်လီၤဖဲ 17 နံၣ် တၢ်ဂ့ၢ်န့ၣ်လၢညါလၢ 2016 န့ၣ် ဖျါတဘျီလံ. နာ်က့န့ၣ် ပှၤလၢတူၢ်ဘၣ်တၢ်တဂၤအံၤ ဖဲဟဲနုာ်လီၤအိၣ်ကၠိဖဲ 2017 ဒီး 18 ဘၣ်ဆၣ်ဖဲန့ၣ်မ့ၢ်နီၤ ဒီးအသးနံၣ်အိၣ် 13 နံၣ်မ့ၢ်နီၤ အဝဲပတၢ်ဟ့ၣ်ခွဲးလၢတၢ်ပာ်ဖျါမံၤဘၣ်နီၤ ခီဖျိလၢတၢ်ပာ်လၤကပာ်ကပီၤဒီး အဝဲအိၣ်ဒီး အဝဲတၢ်ဘံၣ်တၢ်ဘၢအိၣ်ဒံးမ့ၢ်နီၤ တၢ်ပိာ်မုၣ်ဖိဝဲအံၤ နာ်က့န့ၣ် ပှၤလၢအဘူးအတံၢ်မ့ၢ်ဂ့ၤ ပှၤလၢအတူၢ်ဘၣ်တၢ်သ့ၣ်တဖၣ်ဒီး ပှၤလၢမၤကမၣ်တၢ်ကသ့ၣ်ညါဝဲလီၤ တၢ်အိၣ်သးမ့ၢ်နီၤ ပိာ်မုၣ်ဖိလၢအအိၣ် 13 နံၣ်တဂၤန့ၣ် မၤလိတၢ်လၢဃိးတီၤ စးထီၣ်မၤလိဝဲဒၣ်ဖဲဃိးတီၤ ဖဲအဝဲအိၣ်ဖဲကၠိကရၢၢ် border အဝဲအပူၤအခါဖဲဒိးကိပူၤန့ၣ် တဲဒၣ် စိုင်းမျိုးညိုအံၤမ့ၢ်နီၤ လဲၤနုာ်လီၤမၤတရီတပါအီၤ မံဃုာ်ဒီးအီၤ ဒီးဖီၣ်ဆူၣ်အီၤဝံၤ တဲပျံၤတဲဖုးအီၤလၢနတဘၣ်ဟးတဲပှၤနီတဂၤတဂ့ၤန့ၣ်လီၤ တဲဝဲဒၣ်ဒ်န့ၣ် ဒီးဖဲန့ၣ်အခါဝံၤန့ၣ် အဝဲဒုးအီဝဲပိာ်မုၣ်ဖိအံၤလၢကသံၣ်ဒီသဒၢဟုးသး ခီပညီန့ၣ် ယါနခူတဖၣ်န့ၣ်မ့ၢ်နီၤ ကသံၣ်လၢပှၤအီပှၤတဒၢဘၣ်ဒ်န့ၣ်စ့ၢ်ကီးလီၤ. ဝံၤတဲန့ၢ်ဝဲပိာ်မုၣ်အံၤလၢ သးကဟံးနၤ လၢ အဘၣ်ဒီးတၢ်သိၣ်တၢ်သီ ဒ်သိးတၢ်အုၣ်ကီၤသးအံၤ လၢတၢ်ကဘှါရှဲအီၤကသ့အဂီၢ်န့ၣ် အဝဲ မၢဝဲပိာ်မုၣ်အံၤဆဲးလီၤစ့ၢ်ကီးစုပနီၣ်လၢတၢ်ဖျီလံာ်အုၣ်သးလၢအဝဲကစၢ်ဒၣ်ဝဲ ဟဲကၠီၤဃုာ်ဝဲဒၣ်ဖဲန့ၣ်န့ၣ် မၢဆူၣ်ဝဲဒၣ်ပိာ်မုၣ်အံၤကဘၣ်ဆဲးလီၤအမံၤဖဲန့ၣ်အိၣ်စ့ၢ်ကီးလီၤ. ခီဖျိကၠိဖိမုၣ်တဖၣ် ပိာ်မုၣ်တဖၣ်နီၤ တၢ်ဖံး ကၠိဖိမုၣ်တဖၣ်မ့ၢ်အါဂၤန့ၣ် မိၢ်ပၢ်တနီၤတၢ်ဖံးအီၣ်မၤအီၣ်တလၢတပှဲၤဘၣ်အဃိ လဲၤပာ်ဝဲအဖိလၢ border န့ၣ်လီၤ. ဒ်သိးတနီၤနီၤဒီးအီၣ်ဘၣ်ကူတလၢအံၤဘၣ် ဒီးမ့ၢ်လဲၤပာ်အဖိလၢ border ဒီးကဂ့ၤဒ်န့ၣ်မ့ၢ်နီၤ. အဝဲမၤတရီတပါပိာ်မုၣ်ဖိအံၤ ဆၢကတီၢ်ဖဲပှၤကၠိဖိအဂၤသ့ၣ်တဖၣ်ထီၣ်ကၠိဝံၤက့ၤလၢဟံၣ်အဆၢကတီၢ်အခါန့ၣ် အဝဲ ကွၢ်လၢပှၤက့ၤတလၢဝံၤဒီး အဝဲလဲၤလၢ border အပူၤန့ၣ် အဝဲဟးဖဲန့ၣ်ဒီးကွၢ်ဝဲဒၣ် တၢ်မ့ၢ်လီၤဆီဒီးနုာ်လီၤမၤတရီတပါဝဲပိာ်မုၣ်ဖိသ့ၣ်တဖၣ်န့ၣ်လီၤ. ဒီးအဝဲဟံးန့ၢ် အဝဲ မၤတရီတပါဝဲဒၣ် ကၠိဖိမုၣ်တဂၤအံၤန့ၣ် ကၠိဖိမုၣ်တဂၤတဲဝဲဒၣ်မ့ၢ်နီၤ နကိးပသူဒီးနကိးပသူတဘူၣ်ဘၣ် ဘၣ်မနုၤဃိလဲၣ် သးပျံၤစ့ၢ်ကီးလၢပှၤအိၣ်ဒီဒူၣ်လၢကၠိပူၤဖဲန့ၣ်ဒီး မဲာ်ဆှးစ့ၢ်ကီးမ့ၢ်နီၤ မံဃုာ်ဝဲ ဒ်အံၤစးထီၣ်လၢ ပိာ်မုၣ်ဖိဝဲအမၤလိတၢ်ဖဲဃိးတီၤနံၣ်တဝာ် ဖဲန့ၣ်အခါသးနံၣ်အိၣ် 13 နံၣ် တုၤဝဲလၢအနုာ်လီၤနံၣ်ကတၢၢ်တၢ်ဒိးစဲး လၢနံၣ်ကတၢၢ်တၢ်ဒိးစဲးလၢအသးနံၣ်ပှဲၤထီၣ်ဝဲ 14 နံၣ်အဆၢကတီၢ်ဒၣ်လဲာ် မံဃုာ်ဝဲဒ်အကိးနၤဒဲးလီၤ. မၤတရီတပါဝဲဒ်အံၤ ခီဖျိကၠိပိာ် ခီဖျိကၠိ border အံၤန့ၣ် အဟံၣ်န့ၣ်မ့ၢ်ဝဲတဖျၢၣ်ဃီအဃိန့ၣ်လီၤ. တဲဒၣ် တၢ်ပ့ၤတံၢ်ဃာ်သးခံဒီးသိးသနာ်က့ အဝဲအိၣ်ဒီးသိးနီၤ အဝဲဟဲမၤတူၢ်ဖျဲးဝဲဒီးဟဲနုာ်လီၤဝဲလီၤ. မၤတရီတပါယၤဒ်န့ၣ်တုၤလၢယသးနံၣ်ပှဲၤထီၣ်14 နံၣ်တစုန့ၣ်လီၤ. ပိာ်မုၣ်ဖိန့ၣ်တဲဝဲဒ်န့ၣ် ဆၢကတီၢ်ခဲအံၤ ပိာ်မုၣ်ဖိလၢအဘၣ်တၢ်မၤတရီတပါ တဲဖျါထီၣ်က့ၤတၢ်ဂ့ၢ်အံၤ သးနံၣ်ပှဲၤထီၣ်ဝဲဒၣ်21 နံၣ်လံ. တၢ်ပိာ်မုၣ်ဖိလၢဘၣ်တၢ်မၤတရီတပါတဂၤအံၤ ခီဖျိလၢ17 နံၣ်အဆၢကတီၢ်မ့ၢ်နီၤ ဒီးခီဖျိလၢ2017, 18ဒီး ဖဲန့ၣ်အခါသးနံၣ်အိၣ်လၢ13, 14လံဒီး ခဲအံၤဒ်ဒီး တုၤလၢ2025လံမ့ၢ်နီၤ ခဲဒ်အသးနံၣ်အိၣ်ဝဲဒၣ်21 နံၣ်လံနီၤ အဝဲတဲဖျါက့ၤတၢ်ဂ့ၢ်အံၤန့ၣ် အဝဲတူၢ်ဘၣ်တၢ်မ့ၢ်နီၤ အဝဲမၤတရီတပါမၤဆူၣ်ပိာ်မုၣ်ဒ်အံၤတမ့ၢ်ထဲသးတဂၤဘၣ်. ပိာ်မုၣ်လၢအအိၣ်ကၠိတပူၤဃီဒီးသးဖဲန့ၣ်အခါန့ၣ် ကအိၣ်လၢအဂၤလၢအဆံညါ အါတက့ၢ်ကၠိဖိမုၣ်သ့ၣ်တဖၣ်န့ၣ် မ့ၢ်ဒၣ်15 နံၣ်ဆူဖီလာ်လီၤ. ခီဖျိအဝဲသ့ၣ်ကၠိခိၣ်ဒုးအိၣ်ထီၣ်ကၠိဒီးမၤသကိးတၢ်ဒီး DKBA, BGF, သုးမီၤစိရိၤန့ၣ်လီၤ. ဒီးကဲစ့ၢ်ကီးကဝီၤဒ့ခိၣ်အဃိ တၢ်ကရၢကရိ BGF သုးမီၤစိရိၤ DKBA တဖၣ်သ့ၣ်ညါထွဲတၢ်ဂ့ၢ်ဘၣ်ဆၣ်သနာ်က့ တပာ်သ့ၣ်ညါအသးဘၣ်လီၤ. အဃိ စဲမျိုးညိအံၤ အဝဲသဘျ့အိၣ်ဒၣ်တၢ်အ့အ့စ့စ့န့ၣ်လီၤ. ပှၤတဟံးအီၤအရ့နီတဂၤဘၣ် ဖဲန့ၣ်မ့ၢ်နီၤ. ဆၢကတီၢ်ဖဲမၤတရီတပါဝဲ ပိာ်မုၣ်ဖဲ 2017 ဒီး 2018 အဘၢၣ်စၢၤဖဲန့ၣ်အခါန့ၣ် မၤတရီတပါမံဃုာ်ဝဲကၠိဖိမုၣ်ဒ်အံၤန့ၣ် ဖဲ border ပူၤန့ၣ် သးထံၣ်လၢသးမဲာ်န့ၣ် အိၣ်ဝဲဒၣ်ဃုဂၤန့ၣ်လီၤ. ပိာ်မုၣ်ဖိတဲဝဲဒၣ် ဃုဂၤလီၤ. တချုးလၢပိာ်မုၣ်ဖိဝဲအံၤ ဟဲအိၣ် border ဒံးဘၣ်အခါန့ၣ် မၤတရီတပါတ့ၢ်ဝဲပိာ်မုၣ်လၢအအိၣ်တ့ၢ်လၢအဂၤသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲလီၤ. တုၤမ့ၢ်သးဟးထီၣ်က့ၤလၢကၠိဒီး လီၢ်ခံပိာ်မုၣ်ဖိလၢလဲၤအိၣ်သ့ၣ်တဖၣ်စ့ၢ်ကီး ဘၣ်တၢ်မၤတရီတပါကထၢအီၤဒ်န့ၣ် အိၣ်စ့ၢ်ကီးလီၤ. တဲဝဲနီၤ ဖဲအဝဲအိၣ်ဝဲ border ပူၤအခါန့ၣ် ပှၤလၢတူၢ်ဘၣ်တၢ်ဒ်သိးအီၤန့ၣ်မ့ၢ်နီၤ အိၣ်ဃုဂၤညါဝဲထံၣ်ဝဲန့ၣ်န့ၣ်လီၤ. တဲဝဲဒၣ်ဒီးအဝဲတချုးလၢအဝဲဟဲအိၣ် border ဒံးဘၣ်အခါလၢ ကမ့ၢ်လၢစးထီၣ်ဒုးအိၣ်ထီၣ်ကၠိလၢ2012မ့ၢ်နီၤ လၢ2012ဆၢကတီၢ်ဖဲန့ၣ်အခါဒီး ကယါဝဲချုးတဘျုးဂၤလံယါန့ၣ်မ့ၢ်နီၤ ဒီးလၢပိာ်မုၣ်ဖိဝဲဟးထီၣ်တလၢပူၤလီၢ်ခံနာ်က့ အဝဲမၤဝဲဒ်န့ၣ်လီၤ တဲဝဲဒၣ် မ့မ့ၢ်သးထံၣ်လၢသးမဲာ်ဒီးသးတူၢ်ဘၣ် တပူၤဃီဒုးသးခဲလၢာ်ဒုးတူၢ်ဘၣ်ဃုဂၤ ဒီးပအိၣ်ဖဲန့ၣ်လီၤ. ခီဖျိပိာ်မုၣ်တနီၤမဲာ်ဆှး တနီၤအိၣ်က့ၤဒီးဟံၣ်ဖိဃီဖိလံ တနီၤအိၣ်ဒီးအတၢ်အဲၣ်တီ အဃိသတးဒီးလၢအဝဲသ့ၣ်အလၤကပီၤအဂီၢ်ဒီး ယတအဲၣ်ဒိးပာ်ဖျါစ့ၢ်ကီးအမံၤဘၣ်န့ၣ် စံးဝဲလီၤ. တဲဖျါဝဲတဘူၣ်ဘၣ်အိၣ်ဝဲဒၣ်လီၤ. သးဝဲသးတူၢ်ဘၣ်တၢ်ဒီးသးပာ်ဖျါထီၣ်လိၤလိၤလီၤ. ပှၤလၢအကဲကၠိခိၣ်ကဝီၤဒ့ခိၣ် ဒီးသုးမီၤစိရိၤအပှၤမၤသကိးတၢ်ဒီး DKBA ကၠိပျုၢ် BGF လၢအမၤတရီတပါဖိသၣ်ပိာ်မုၣ် စဲမျိုးညိအံၤ အသးနံၣ်အိၣ်ဝဲဒၣ်48 နံၣ်လံ. အဝဲမ့ၢ်ပှၤတဂၤလၢအပာ်တ့ၢ်က့ၤအဖိအမါ အပာ်တ့ၢ်က့ၤအမါဒီး လီၤဖးဒီးအမါသးပှၢ်ဝံၤ အဝဲအိၣ်ဖဲကၠိကရၢၢ်ပူၤန့ၣ် အ border ပူၤန့ၣ် အိၣ်စ့ၢ်ကီးဒီးအဖိမုၣ်တဂၤဒီးဖိခွါတဂၤစ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်လၢပိာ်မုၣ်လၢအဂၤ ပိာ်မုၣ်လၢအဟးထီၣ် sorry တၢ်ဂ့ၢ်လၢပိာ်မုၣ်လၢအဟးထီၣ်က့ၤကၠိအပူၤကွံာ် အိၣ်ဖဲန့ၣ် တၢ်မၤတရီတပါ ဘၣ်တူၢ်ဘၣ်တၢ်တဂၤအံၤန့ၣ် စံးဝဲ အဲၣ်ဒိးတဲတၢ်ဂ့ၢ်အံၤ ခဲအံၤ ကၠိဖိမုၣ်တဖၣ် လဲၤအိၣ်ဒီးဒူၣ်ဒံးအဃိ ကၠိဖိမုၣ်တနီၤဒုးကတူၢ်ဘၣ်တၢ်အိၣ်တဲတဘူၣ်ဘၣ် သးစၢ်ဖိဒံးလီၤ. တနီၤနီၤဒုးတသ့ၣ်ညါတၢ်ဒံးဘၣ်. လီၤဆီဒၣ်တၢ်13 နံၣ် 14 နံၣ်ဒီးကပျံၤတၢ်ကဖုးတၢ်အိၣ်လီၤ. ဒီးတၢ်ကကလဲၤန့ၢ်အီၤလၢကျဲအဂၤစ့ၢ်ကီးကအိၣ်န့ၣ် သုတတူၢ်ဘၣ်တၢ်အံၤ တၢ်မ့ၢ်တၢ်တီသ့ၣ်တဖၣ်ကအိၣ်ထီၣ်န့ၣ် သးတူၢ်ဘၣ်တၢ်ဒ်အဖီခိၣ် သုတကဲထီၣ်လၢၤတဂ့ၤအဂီၢ်န့ၣ် သးတဲဖျါတၢ်လိၤလိၤန့ၣ်လီၤ. ဒီးတၢ်ဂ့ၢ်န့ၣ်ကွဲးဒၣ်ဝဲဒ်လဲၣ်, သးတဲဖျါထီၣ်ဘၣ်ဃးဒီး စဲမျိုးညိ ကဒီး စဲမျိုးညိ အဂ့ၢ်အံၤန့ၣ် သးဒုးသးပာ်သးဂၢၢ်ဂၢၢ်လီၤ. ဖဲသးအိၣ်ဖဲန့ၣ်အခါ သးတဲတၢ်တဘူၣ်ဘၣ်. ကၠိဖိမုၣ်ဟဲထီၣ် ကဲထီၣ်ဒ်သိးသးတဘျုးဂၤလီၤ. သီတဘူၣ်သဲတဘူၣ်ဘၣ်. ဘၣ်ဆၣ်ပှၤအါဂၤဒုး ပာ်ကဲဝဲကၠိသရၣ်ကၠိခိၣ်တဂၤအံၤလီၤ. ပာ်လုၢ်ပာ်ပှ့ၤဝဲလီၤ. ပှၤထံၣ်လၢအမၤတၢ်လၢပှၤအါဂၤအဂီၢ်ဖျါဝဲလီၤ. တၢ်ဂ့ၢ်အံၤဖျါထီၣ်ဝဲအသးမ့ၢ် ဖျါထီၣ်ဝဲအသး ဒီးတၢ်ဂ့ၢ်အံၤဖျါထီၣ်ဝဲအသး မ့ၢ်သးတမံဝဲဘၣ်ဒီး ပဝဲပိာ်မုၣ်လၢတူၢ်ဘၣ်တၢ်တဖၣ် ပဆဲးကျၢဆဲးကျိးလိာ်သးဝံၤတနီၤလံ. မ့ၢ်ဘၣ်ဘှါစဲတၢ်ဂ့ၢ်လၢပီၢ်ရီဝဲၤဒၢးန့ၣ် ပကတီၤသးလၢပကဘှါစဲလီၤတံၢ်န့ၣ်လီၤ. ခီပညီမ့ၢ်ဘၣ်ယံၤစဲးတယါ မ့ၢ်ဘၣ်သးမ့ၢ်တမံဘၣ် မ့ၢ်ဟဲထီၣ် တၢ်ဂ့ၢ်ဒုးဟဲထီၣ်တလိၣ်ဘၣ်မ့ၢ်နီၤ. တၢ်ဂ့ၢ်လၢပပာ်ဖျါထီၣ်အံၤ မ့ၢ်တၢ်မ့ၢ်တၢ်တီဒီး ဖိသၣ်ပိာ်မုၣ်ဖိသ့ၣ်တဖၣ်အဂီၢ် ပိာ်မုၣ်ဖိအံၤစ့ၢ်ကီး ပိာ်မုၣ်ဖိအံၤစံးစ့ၢ်ကီးဝဲ တၢ်ဒိးန့ၢ်ဘၣ်သးတၢ်သးဆါဖဲကၠိဝဲန့ၣ်န့ၣ်လီၤ. ခီပညီ တၢ်လၢတူၢ်ဘၣ်တ့ၢ်ဝဲဒၣ်သးဆါတ့ၢ်ဝဲဒၣ်န့ၣ်လီၤ. တၢ်ဝဲန့ၣ်ကသးဆါဝဲသ့ ဆၢကတီၢ်ဖဲ 2021 သုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မၠၣ်ဝတံၤဝ့ၢ်ကဝီၤဒ်ယဲၢ်အပူၤန့ၣ် ပှၤဟီၣ်ကဝီၤဖိတနီၤစံးစ့ၢ်ကီးဝဲ စးထီၣ်ဖဲအဝဲကဲထီၣ်ကဝီၤဒ်ခိၣ်အခါန့ၣ် အဝဲမၤသကိးတၢ်ဒီးသုးမီၤစိရိၤ DKBA အကျိုးပြု BGF PC ဝံၤ ကူၣ်လဲၤမၤကၤဝဲတၢ်စုကဝဲၤကသံၣ်ကသီ တၢ်မူၤတၢ်ဘှီးဝံၤ အဝဲဟံးမူဒါစ့ၢ်ကီးလၢသုးမီၤစိရိၤ ပြည်သူ့စစ် ဘၣ်တၢ်ကိးလၢ ပျူစောထီး စ့ၢ်ကီးန့ၣ်လီၤ. ပိာ်မုၣ်ဖိလၢအတူၢ်ဘၣ်တၢ်တဂၤစံးဝဲ သးစံးဝဲ သးစးထီၣ်တူၢ်ဘၣ်တၢ်အဃိ လၢသးအိၣ် 13 နံၣ်ဒီး 14 နံၣ်အဆၢကတီၢ်ဖဲန့ၣ်အခါ ပှၤကဂဲၤဆၢထၢၣ်ဃုာ်ဒီးသး လၢတၢ်ပာ်ဖျါအပူၤ လၢကဟံးစၢၤသးမူဒါန့ၣ် သးသ့ၣ်ညါလၢတအိၣ်ဘၣ်. ဒီးတကးဘၣ်ပသကိးစှၤဂၤလီၤအဃိ ပဂံၢ်ပဘါတအိၣ်စ့ၢ်ကီးလၢပကကိးသတြီဘၣ်. ခီပညီကပာ်ဖျါထီၣ်သးနီၤ တၢ်ဂ့ၢ်ဝဲန့ၣ်စ့ၢ်ကီးတအိၣ်ဘၣ်. တၢ်မ့ၢ်တၢ်တီလၢပပာ်ဖျါထီၣ်အံၤ ပဝဲ ပဘၣ်ပာ်ဘံၣ်ပာ်ဘၢနီၤ, တၢ်မ့ၢ်တၢ်တီလၢပပာ်ဖျါထီၣ်အံၤနီၤ, ပဝဲပပာ်ဘံၣ်ပာ်ဘၢဝဲတအိၣ်ဘၣ်, ဒီးမ့မ့ၢ်အဝဲန့ၣ် ပာ်ဘံၣ်ပာ်ဘၢဝဲထီဘိလီၤ. သးလိၣ်ဘၣ်က့ၤတၢ်ဟ့ၣ်ကၣ်န့ၣ် သးလိၣ်ဘၣ်လီၤ. တမ့ၢ်လၢကျိၣ်စ့တၢ်ထူးတၢ်တီၤဘၣ်. တၢ်လၢသးလိၣ်ဘၣ်က့ၤန့ၣ် ကျိၣ်စ့တၢ်ထူးတၢ်တီၤန့ၣ် သးလဲဒီးသးနီၢ်ခိသးလၤကပီၤတကဲဘၣ်. သးလိၣ်ဘၣ်က့ၤထဲတၢ်မ့ၢ်တၢ်တီ, ပှၤအါဂၤကသ့ၣ်ညါခီဖျိ ပှၤတဂၤလၢ ပှၤအါဂၤအကျါ ကးဘၢအမဲာ်ဒီးဟးဝဲဒီးမဲာ်သၣ်တူာ်, ဒီးအမဲာ်တူာ်ဝဲန့ၣ်ကလီၤတဲာ်က့ၤဒီး ပှၤအါဂၤကသ့ၣ်ညါက့ၤလၢအမဲာ်နီၢ်ကီၢ်တၢ်အိၣ်သးန့ၣ်လီၤ. ခီပညီန့ၣ် အကွဲးဝဲဒၣ်လၢခီမ့ၢ်နီၤ, ခီပညီ မျက်နှာဖုံး ဟန်ဆောင်ပြီးတော့ လူကြားထဲမှာ အသွားအလာ မ့ၢ်နီၤ. ခီပညီဒ်သိး အမဲာ်သၣ်လၢပာ်သးလၢပှၤမဲာ်ညါခဲအံၤန့ၣ် မ့ၢ်ဝဲဒၣ်ဒ်သိးလၢ ပှၤဂ့ၤပှၤဝါတဂၤ, သနာ်က့လၢအမဲာ်သၣ်နီၢ်ကီၢ်တၢ်ပာ်သူၣ်ပာ်သးဟီဒ်န့ၣ် ကဖျါထီၣ်အဂီၢ်န့ၣ် အဝဲတဲဝဲဒၣ်န့ၣ်လီၤ. ပိာ်မုၣ်ဖိဝဲန့ၣ် အဝဲတဲ ခီပညီသးနံၣ်အိၣ် 20 နံၣ်အသူၣ်ဖးသးဖးဒီးတူၢ်ဘၣ်ဝဲမ့ၢ်နီၤ. ခီပညီန့ၣ် တမ့ၢ်လၢ မ့ၢ်လိၣ်ဘၣ်က့ၤကျိၣ်စ့ဒ်န့ၣ်လီၤဒ်သိးနဆါလီၤအီၣ်သးလီၤ. အဃိန့ၣ် အဝဲလၤကပီၤဒီးကျိၣ်စ့တလဲဘၣ် သ့ၣ်ညါဝဲလၢတၢ်မ့ၢ်တၢ်တီမ့ၢ်နီၤ. တၢ်ဂ့ၢ်အံၤန့ၣ် တဲဝဲဒၣ်မ့ၢ်နီၤ ဒ်သိးပှၤကသ့ၣ်ညါက့ၤနီၢ်နီၢ်လၢ ပှၤဝဲအံၤန့ၣ် ကမ့ၢ်ဝဲဒၣ်ပှၤသကဲးပဝးဒ်လဲၣ်ဒီး မၤတၢ်အၢတၢ်သီဒ်လဲၣ်အဖီခိၣ်န့ၣ်လီၤ. တၢ်ဂ့ၢ်အံၤ ဖျါထီၣ်က့ၤဝဲခီဖျိ ဆၢကတီၢ်ဖဲလါအီးကထိဘၢၣ် 5 သီ 2025 နံၣ်န့ၣ် တၢ်ဂ့ၢ်လၢ စဲမၠူညိၣ် မၤတရီတပါပိာ်မုၣ်ဖိတဖၣ်အကျါ ပှၤလၢအတူၢ်ဘၣ်တၢ်ပိာ်မုၣ်ဃုာ် ပိာ်မုၣ်အဂၤစှၤဂၤဒီး ပိာ်မုၣ်ကလုာ် ပိာ်မုၣ်တၢ်ကဟုကယာ်ကရၢတဖၣ် သးစၢ်တဖၣ်န့ၣ် ထံၣ်လိာ်တၢ်ကစီၣ်လံာ်ဘှါရှဲ ဖဲဝ့ၢ်မဲၢ်စီးဝံၤလံန့ၣ်လီၤ. ခီပညီတဲသကိးတၢ်ဒီးပှၤဟံးတၢ်ကစီၣ်မ့ၢ်ဂ့ၤ, ဒီးပှၤဘၣ်မူဘၣ်ဒါသ့ၣ်တဖၣ်ဖဲဝ့ၢ်မဲၢ်စီးန့ၣ် အဝဲသ့ၣ်တဲသကိးတၢ်ဝံၤလံ, ဒီးဝံၤလံန့ၣ်လီၤ. တဲဝဲဒၣ် တၢ်ဆၢတဲာ်လၢ စဲမၠူညိၣ်အံၤ ကြၢးဝဲဒီးတၢ်ကဘၣ်ဖီၣ်အီၤလိာ်ကွီၢ်အီၤန့ၣ် အရ့အိၣ်ဝဲ ဘၣ်ဆၣ်သနာ်က့ ဆၢကတီၢ်ခဲအံၤ ခီဖျိအဝဲအိၣ်လၢမၠၣ်ဝတံၤဝ့ၢ်ပူၤ ဟံးခီၣ်တဃာ်လၢ DKBA သုးမီၤစိရိၤဒီး BGF PC အဃိ တၢ်ကီဒံးဝဲလီၤ. တၢ်ဂ့ၢ်အံၤဘၣ်တၢ်ထီၣ်ထီၣ်စ့ၢ်ကီးလၢ KNU KNLA အအိၣ်လီၤ. KNU ဆၢတဲာ်လီၤဝဲလၢ တၢ်ကဘၣ်လိာ်ကွီၢ်ဝဲ စဲမၠူညိၣ်အံၤ ဒ်အကြၢးဝဲလၢ ကီၢ်သူလ့ၤတၢ်သိၣ်တၢ်သီတၢ်ဘျၢလီၤ. ဘၣ်မနုၤလဲၣ်န့ၣ် အဝဲမ့ၢ်ပှၤလၢမၤကမၣ်ကိးမ့ၣ်ဖးဒိၣ်တဂၤန့ၣ်လီၤ. ဘၣ်ဆၣ်ပှၤတဂၤအံၤ အိၣ်ဝဲဒၣ်လၢ မၠၣ်ဝတံၤအဝ့ၢ် ခီဖျိ ဘၣ်တၢ်ကဟုကယာ်အီၤလၢ DKBA BGF PC ဒီးသုးမီၤစိရိၤ, ဒီးမၤတၢ်လၢသုးမီၤစိရိၤစ့ၢ်ကီးအဃိ လၢပကလူၤဖီၣ်အီၤညီညီအဂီၢ်န့ၣ် ကီစ့ၢ်ကီးဒံးဝဲလီၤ. ဘၣ်ဆၣ်ကဂုာ်ကျဲးစၢးတုၤလၢအန့ၣ်န့ၣ် ပှၤလၢအဘၣ်ထွဲဒီးတၢ်မူးတၢ်ရၢ် တၢ်ဟံးထီၣ်ဖီၣ်ထီၣ်မူဒါ ပှၤမၤစၢၤတဂၤစံးဝဲဒၣ်န့ၣ်လီၤ. ခီပညီဝဲအိၣ်လၢန့ၣ်အီၤဒ်နကဘၣ်လဲၤဖီၣ်နဖီၣ်တညီဘၣ်မး နဘၣ်လူၤ အဝဲခီပညီလၢနပာ်အီၤဒ်န့ၣ် အဝဲပကတဲတၢ်လၢ PC BGF DKBA ဒုးန့ၣ်အီၤဒ် အဝဲကဲဝဲတၢ်ယဲၢ်န့ၣ်လီၤမးနီၤ ကဲဝဲတၢ်ကလုာ်ကလိၣ်တၢ်ဆါအီၣ်ပှၤကညီသဲးတၢ်ပာ်န့ၣ်အီၤဒ် လၢတပာ်အီၤဒ်န့ၣ်လၢ ပှၤကလဲၤလူၤအီၤဒ်လူၤတညီဒံးဘၣ် တၢ်နါဒီးပှၤကဘၣ်ကွၢ်တၢ်အိၣ်သးမးနီၤ ပှၤကဘၣ်ကွၢ်ဝဲဒၣ်ကလီၤဖျီၣ်စ့ၢ်လဲၣ် မ့ၢ်ဖျီၣ်ဒီးပှၤကဘၣ်ဖီၣ်လီၤမးနီၤ ပှၤတဂၤအံၤမးနီၤ အဝဲမံၤလၢ စဲမၠူညိၣ်န့ၣ်လီၤ. တၢ်ဂ့ၢ်အီၤဒ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ယဆိကမိၣ်ပှၤလၢအိၣ်လၢမၠၣ်ဝတံၤအဝ့ၢ်ဒီး ပှၤန့ၣ်အပိၢ်န့ၣ်မၤသးဟဲဒ်သိး ပမ့ၢ်တဲတၢ်ကတိၤ ခိၣ်သးယဆူၣ်ထီလိၤလိၤ တၢ်သ့ၣ်တဖၣ်န့ၣ် လီၤဆီဒၣ်တၢ်နီၤ ဒီပုၢ်ဒီဝဲၢ်မိၢ်ပၢ်တနီၤနီၤ လၢအဝဲသ့ၣ်အိၣ်လၢတီမးနီၤ ခီပညီအိၣ်လၢတီတနီၤန့ၣ်ဒီး ခီပညီလၢတၢ်ကူၣ်ဘၣ်ကူၣ်သ့လီၤတူာ်သ့ၣ်တဖၣ်န့ၣ် တနၢ်ပၢၢ်ဝဲဘၣ်ဒီး လဲၤဆၢကမၣ်ဒံၣ်ဖိလၢပှၤကန့ၣ် အစုပူၤအိၣ်ဒီဒူၣ်မးနီၤ ဒီးဆၢကတီၢ်ခဲအံၤ ပထံၣ်လၢကီၢ်ပယီၤပူၤန့ၣ် တၢ်ဒ်န့ၣ်အိၣ်အါထီၣ်ဂ့ၤမး လၢပကညီကီၢ်ပူၤန့ၣ်ဂ့ၤန့ၣ်မးနီၤ တၢ်အယီၤဘျၣ်သ့ၣ်တဖၣ်န့ၣ် ပမ့ၢ်တဲန့ၣ် ဟန်ဆောင်သးလၢ ဘာသာရေး လိၤလိၤ လူမှုရေး လိၤလိၤ အဝဲသ့ၣ်မၤသးနီၤ ဒီး နိုင်ငံရေး လိၤလိၤ အဝဲတီခိၣ်ရိၣ်မဲထီၣ်တၢ်နီၤ ဒ်န့ၣ်အိၣ်တဘျုးဖုညါ ပထံၣ်လီၤခဲအံၤန့ၣ် အိၣ်ဖျါသးဒ်လဲၣ် ဘၣ်ဒၢးကျီၢ်ဒၢးမဲာ်တလဲၤဧါ ဘၣ်အီၣ်သဲးသးလူၤဧါ ယဲန့ၣ်အိၣ်တနီၤဒီးမ့ၢ် မၤတၢ်လၢတၢ်ဘူၣ်တၢ်ဘါဒီး မၤတၢ်လၢယီၢ်ဒ့လူၤဒီးကျိဒီးဝၣ်ယဲန့ၣ် အိၣ်တနီၤ အဃိတၢ်သ့ၣ်တဖၣ်န့ၣ် ကြၢးပလီၢ်သးဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် လီၤသးကညီၤလၢမိၢ်ပၢ်တနီၤလၢအိၣ်တၢ်လၢတီ လၢအဝဲပကတဲလၢ လီၤဘၢယံၤဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်အီၤဒ်န့ၣ် တၢ်ကီတၢ်ခဲလၢအဝဲသ့ၣ်ဂီၢ်ဒ်န့ၣ်အိၣ်မ့ၢ်နီၤ. ခီဖျိလၢတၢ်နာ်ဒ်တကလုာ်န့ၣ် စိၤဆၢကတီၢ်ခဲအံၤတမ့ၢ်ဒ်န့ၣ်လၢၤဘၣ်မ့ၢ်နီၤ. တၢ်ပှၤလၢကူၣ်ဘၣ်ကူၣ်သ့န့ၣ် အဝဲလံၣ်အီၣ်က့ၤဒၣ်ပှၤလၢတကူၣ်ဘၣ်ကူၣ်သ့ဘၣ်ညီမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ဝဲန့ၣ်အီၤဒ်န့ၣ် အဝဲ ကြၢးပလီၢ်သးစ့ၢ်ကီးမ့ၢ်နီၤ. အဃိဒီးတၢ်ဂ့ၢ်ဝဲအီၤဒ်ဆိကမိၣ်ဒ်ပှၤအါဂၤကသ့ၣ်ညါလံမ့ၢ်တနီၤနီၤမ့ၢ်နီၤ. Okay ဒီပုၢ်ဒီဝဲၢ်ကိးဒံကိးဂၤ အိၣ်ဆူၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအလီၢ်. တၢ်ဘျုး ဂီၤနံၤဟါနၤလၢခဲလၢာ်နီၤ.